2023 ဒီး 24 နီၤ, မ့ၢ်နသုနီၣ်ဘၣ်ယၤဒံးဧါ. ပူၤကွံာ် 2 နံၣ် 3 နံၣ်လံနီၤ, တချုးလၢယဟဲ ယွ့ Miss ဒံးဘၣ်န့ၣ်နီၤ, ဘၣ်လဲၤခီဖျိအါဒီဒူၣ်အံၤနီၤ, အကဲဒၣ် ဘၣ်ဃးဒ်သိး တၢ်ဟ့ၣ်ဂံၢ်ဘါမံတအိၣ်ဘၣ်နာ်က့သ့ၣ် သးဆံးယဲနီၤ, လၢန့ၣ် တနံၣ်ညါအံၤန့ၣ်မ့ၢ်နီၤ, နသုဟဲကွၢ်ဒီဒူၣ်အဃိသတးန့ၣ် အဲၣ်ဒိးဟဲတဲနသုလၢဒ်သိး ဟ့ၣ်ဂံၢ်ဟ့ၣ်ဘါဘၣ်ပ Miss ယဲမ့ၢ်နီၤ, တနၤညါအံၤ ပှၤကညီကဃုထၢဝဲဒၣ် Miss လၢခံသၢမ့ၢ်နီၤ, ဟ့ၣ်ဂံၢ်ဟ့ၣ်ဘါမံဒိၣ်နီၤ. တၢ်ဘျုးနီၤ. အဆိကတၢၢ်န့ၣ်နီၤ, ယသးအိၣ် ယအဲၣ်ဒိးဆၢဂ့ၤဆၢဝါဘၣ် ဒီးပှၤကမျၢၢ်ဖိကိးဒံနီၢ်ဒဲး ပှၤလၢဟဲကွၢ်တၢ်သ့ၣ်တဖၣ်နီၤ, မ်ကညီနံၣ်ထီၣ်သီ 2765 နံၣ်နီၤ, ကဟဲကၠီၤန့ၢ်သု တၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်အဲၣ်တၢ်ကွံန့ၣ်နီၤ, မ့ၢ်ယတၢ်ဆၢဂ့ၤဆၢဝါသုလီၤနီၤ. ဒီး ယသးဒ်သိးဒီး ယအဲၣ်ဒိးကွဲမုာ်ဘၣ်ဝဲဒၣ်နီၤ, Miss မဲၢ်လးမ့ၢ်အိၣ်ဘၣ်ဒ်န့ၣ်နီၤ, နီၢ်နီၢ်ဖိမ့ၢ်ဂ့ၤ, တဒ့မုၣ်ဖိသ့ၣ်တဖၣ်မ့ၢ်ဂ့ၤနီၤ, သုကဟဲပာ်ဃုာ်ပာ်ဂီၢ်, ဒီးတဘၣ်လိၣ်ဆိကမိၣ်ဆံးလီၤသုသးလၢ ပှၤမ့ၢ်ပြၢတၢ်မၤန့ၣ် ကဘၣ်န့ၢ်တၢ်, ဒ်သိးဒီးကံၢ်စီကဘၣ်လၢပှဲၤ, ဒ်သိးသုတဘၣ်လိၣ်ဆိကမိၣ်ဆံးလီၤသုသးလၢ ယတၢ်သ့တၢ်ဘၣ်တအိၣ်ဘၣ်, ဒီးယကံၢ်ယစီတအိၣ်ဘၣ်န့ၣ် သုတဘၣ်လိၣ်ဆိကမိၣ်တဂ့ၤနီၤ. ဒ်သိးဒီးလၢ ပှၤကညီန့ၣ်နီၤ, အပြၢတၢ်ကိးဂၤဒဲးန့ၣ် ကဘၣ်န့ၢ်တၢ်ကိးဂၤဒဲးန့ၣ် တမ့ၢ်ဘၣ်နီၤ. တၢ်တဘျီမ့ၢ်တန့ၢ်သနာ်က့နီၤ, ပကဘၣ်ဟံးန့ၢ်တၢ်လဲၤခီဖျိ, ဒီးပှၤကညီတဂၤလၢအတၢ်လဲၤခီဖျိမ့ၢ်တအိၣ်ဘၣ်န့ၣ်နီၤ, ဒ်သိးအတၢ်လဲၤထီၣ်လဲၤထီတအိၣ်ဘၣ်. ဒ်သိးပမ့ၢ်ဘၣ်ကွၢ်နီၤ, လၢပဒဲကဝီၤခွံဘ့ၣ်န့ၣ်နီၤ, ပမဲၢ်လးဒဲကဝီၤန့ၣ်နီၤ, သူၣ်ဘီၣ်သးစၢ်သ့ၣ်တဖၣ်အိၣ်ဝဲဒီဒူၣ်, သနာ်က့နီၤ, ပကွၢ်နီၤ, Miss မဲၢ်လးန့ၣ် ကထီၣ်ဝဲဒၣ်ယဲၢ်ဂၤလီၤ. ဒီးသုကဲသူၣ်ဘီၣ်သးစၢ်သ့ၣ်တဖၣ်န့ၣ်နီၤ, သုဃံလၤလီၤအဲၣ်လီၤကွံ တမ့ၢ်သု သုလၤအၢလၤဃးတဂ့ၤတဝါတမ့ၢ်ဘၣ်နီၤ, သုမ့ၢ်ပှၤသ့ၣ်တဖၣ်လၢ အလီၤအဲၣ်လီၤကွံ အဃံအလၤ, ဒီးသုမ့ၢ်စၢၤသွဲၣ် ဒီးခါဆူညါခိၣ်နၢ်မ့ၢ်နီၤ, ဒ်သိးပတၢ်ဃံတၢ်လၤသ့ၣ်တဖၣ်န့ၣ် သုတလီၤမၢ်တဂ့ၤန့ၣ်နီၤ, ပကဘၣ်ဟဲပာ်ဖျါထီၣ်ပကံၢ်ပစီ, ပကဘၣ်ပာ်ကဖၢလၢလီၤပသးလၢ ပကဲဘၣ်ပှၤကညီကလုာ်, ဒီးပကဲထီၣ်ပှၤကညီန့ၣ်နီၤ, တၢ်လၢပမၤတသ့ဘၣ်န့ၣ်တအိၣ်ဘၣ်နီၤ, ခီဖျိလၢပတမၤဘၣ်အဃိသတးလီၤနီၤ. ဒီး အဃိသတးန့ၣ် တၢ်သ့တၢ်ဘၣ်လၢအိၣ်ဒီးသုသ့ၣ်တဖၣ်န့ၣ် ဟဲပာ်ဖျါထီၣ်, ဒီးသု